Hello, come again. ဒီးတဲ တၢ်ဂ့ၢ်တကဲး မ့ၢ်ထံၣ်လီၤမၤတၢ်ကစီၣ်လၢမတၤဒီး ထဲဒၣ်တၢ်ပာ်ဒ့ၣ်ပာ်ကမၣ်တၢ်အ့ၣ်လိာ်ဆိးက့လိာ်သး မ့ၢ်ပှၤပှၤကညီဖိအံၤ ထးခိၣ်ပဃ့ထံဃ့ကီၢ် ပဃ့ပတၢ်သဘျ့ မ့ၢ်ပကန့ၢ်ဘၣ်အကျဲအိၣ်ဒံးမတၤဖဲန့ၣ်တဘိလဲၣ်. ဒီးစီၤဆူၣ်ကၠံတဲဝံၤလံမ့ၢ် ဟ့ၣ်သုတၢ်အိၣ်နီတမံၤလၢၤဘၣ်လၢာ်လံ တဂၤတဘၣ်န့ၣ် ကွၢ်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 ဒီး ထံၣ်လၢဒၣ် သုးခိၣ်သးမံယီၤဖိ ပာ်လီၤ video ဒီး ခရၢစိ လဲၤ attack ဒၣ်မး တၢ်န့ၣ် ပမ့ၢ်ကွၢ်ဂၤန့ၣ် ဖံ မုၢ်ဂၤတဂၤန့ၣ် တဲဒၣ်က့ၤတၢ်ကမၣ်တအိၣ်နီတမံၤဘၣ်. တဲဒၣ်က့ၤယကွၢ်ဒီး တၢ်လၢတၢ်ကတဲဝဲဒိၣ်ဒိၣ်မုၢ်မုၢ်န့ၣ်တအိၣ်ဃီဘၣ်မး. မ့ၢ်မနုၤန့ၣ် အဝဲတၢ်ထံၣ်ယၤတဲဝဲန့ၣ် တဲဒၣ်ဝဲဒၣ်ယဖိလီၤ ကတဲဘၣ်ဒိတၢ်တအိၣ်ဃီဘၣ်. အဃိတၢ်ဒီး လၢ social media ပှၤကတဲကတဲန့ၣ် ကရၢက့ၤသးခံဒုန့ၣ်မး ကရၢက့ၤသး ဖဲကတဲကတဲမးတၢ်ဘၣ်လီၤဘၣ်ဆီက့ၤတအိၣ်ဘၣ်အံၤ နကလဲၤတဲလၢ ကိးဒီတဘ့ၣ်ညါလၢ အံၤမ့ၢ်မုာ်ဝဲညါဒီး ကတဲမးဒီး မ့ၢ်ဒီးတၢ်နုာ်တၢ်ဃာ်န့ၣ် ဆဲးလီၤသးကဒဲဒဲဒီး နဖီၣ်လီၤ 16 တခိၣ် ယဖီၣ် 16 တခိၣ် အဂုာ်ယဲကဝီၤနၤ ဝံၤန့ၣ် ပကသ့ၣ်ညါစုလီၤမတၤနုာ်မတၤဃာ် အိၣ်ဒၣ်ပဒူကီၢ်ပူၤန့ၣ်ဒီး ပကတဲမး ဖုမီၤကဘီယူၤန့ၣ် မ့ၢ်တၢ်ကရၢညါန့ၣ်လီၤမး တၢ်ဘျုးဒိၣ်ဘၣ်ရၢန့ၣ်မး တၢ်ဘျုးတထီၣ်သးတထီၣ် မ်ကလံၤတၢၢ်တၢၢ်ကရၢန့ၣ် ထံၣ်ဝဲဒၣ်လၢဒၣ် ကရၢမိၢ်ပှၢ်တဂ့ၤဘၣ်ဒ်အံၤဒ်န့ၣ်ဧါ, ယဲဒၣ်လၢယမ့ၢ်ပှၤကမျၢၢ်တဂၤန့ၣ်န့ၣ် ယတၢ်ထံၣ်ဒ်အံၤလီၤမးလဲၣ်. KTLA အိၣ်ဒီးတၢ်ကရၢကရိလံ, KNU ဒီးအိၣ်ဒီးတၢ်ကရၢကရိ တဂၤလၢတၢ်ကရၢကရိဒီး သူၣ်လီၤက့ၤမး, ကွၢ် KNU မ့ၢ်တဘၣ်မဲာ်ဘၣ်ဒီး မၤတဒိၣ်ကၠိန့ၣ် KNU သၢ, လိၣ်ဘၣ်တဲဟးဂူာ်ဟးဂီၤ လိၣ်ဘၣ်တဲဆူးတဲဆါ လိၣ်ဘၣ်တဲ ဒုးနီၢ်ပျီသီလိၤတအိၣ်ဘၣ်. ဝဲအံၤကွၢ်ကရၢမိၢ်ပှၢ်တဘၣ်မဲာ်ဘၣ်ဒီး ထီၣ်ကရၢမိၢ်ပှၢ်ဖီခိၣ်တန့ၢ်ဘၣ်ဒီး ဝဲတဲဆါတဲတၢၢ် တဲလီၤသးဟ့သးတၢၢ်တၢၢ် တၢ်န့ၣ်တၢ်ဘျုးမနုၤလဲၣ်. ပမ့ၢ်အဲၣ်ဒိးဂ့ၤန့ၢ်ပှၤန့ၣ် ပဘၣ်ကျဲးစၢးဒိးန့ၢ်ဝဲန့ၣ် တလိၣ်ဘၣ်ဘၣ်တဲဟးဂီၤပှၤဂၤဘၣ်. ပအိၣ်ဒီးတၢ်ကရၢကရိသူၣ်လီၤသၢ, နဲဒၣ်ဒၢပယီၤဒီး နသူၣ်လီၤသၢမုၢ်သံၣ်ဘိတၢ်တီၢ်လီၤဟ့ၣ်လါပူၤလါလဲသၢ, တၢ်သၢ မ့ၢ်အိၣ် ပာ်ဒ့ၣ်ပာ်ကမၣ်တၢ်အံၤ တၢ်ပယီၤတဒၢကီၢ်ဂီၤ အိၣ်တၢ်ဟးဂီၤတၢ်အံၤဖဲဒၣ် အိၣ်ဝဲဒၣ် KTLA န့ၣ် အိၣ်ဝဲဒၣ် ယသ့ၣ်ညါသုးက့ဃုတတီၤ, သုးက့လွံၢ်န့ၣ် အိၣ်သၢတီၤ, အိၣ်လၢဒၣ်သုးက့ဃု ဒီးသုးက့လွံၢ်အဆၢတတီၤ, အိၣ်ဒီးလၢဒၣ် ညၣ်ပျၢ်ခံတတီၤ အိၣ်လၢဒၣ် ပျဲၢ်တတီၤ, တကဲအိၣ်လၢပျဲၢ်ဒီးအိၣ်လၢဒၣ် သုးက့ဃုဒီးသုးက့လွံၢ်အဆၢဖဲန့ၣ်မ့ၢ်န့ၣ် တၢ်ခံဖုန့ၣ် ဟူးဂဲၤကၠီဒီကလီၤမးဖဲအကြၢးန့ၣ်မး, ဟူးဂဲၤဂီၤယၤဖဲအသ့အဘၣ်ဒၣ်လၢန့ၣ်, မ့မ့ၢ်ကဒၣ်အိၣ်ဖဲဒၣ်ညၣ်ပျၢ်ခံတဒူၣ်န့ၣ် တဟူးတဂဲၤနီတမံၤ တဝးနီတမံၤဘၣ်. ပကွၢ်ဒီးပဒွးဘၣ်လီၤမး တၢ်ဟူးတဂဲၤတအိၣ်နီတမံၤဘၣ်, အိၣ်ဒီးအီၣ်မံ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 လီၤ. တၢ်အဃိန့ၣ် မ့ၢ်တဲဟီန့ၣ် တဲလၢတၢ်ဟးတဘူၣ်ဘၣ်ဒ်အံၤ တနဟးဒီးမ့ၢ်တဘူၣ်ဒီးကလဲၤဒၢထံဒၢကီၢ်န့ၣ် မ့ၢ်န့ၢ်တၢ်သဘျ့မ့ၢ်လီၤ. ဟးဒီး KNU တဘျီခိၣ်ဧါ, ဟးဒီး KNU ကခးဒ်အံၤဒ်န့ၣ်, နဟးဒီးမ့ၢ်တဘူၣ်ဘၣ် တနဟးဒီးတၢ်ကူၣ်ဝီန့ၣ်မ့ၢ်တဘူၣ်ဘၣ်န့ၣ် နကလဲၤဒၢထံဒၢကီၢ်အကျဲဘၣ်လီၤ. တၢ်သဘျ့တအိၣ်နီတခီလၢၤဘၣ် နမ့ၢ်အိၣ်ဒီးဖဲန့ၣ်န့ၣ် န့ၣ်ဝဲနမၤပျၢ်မညီန့ၣ် နကဘၣ်စံၣ်လီၤတူဒူ နကဘၣ်ဟံးန့ၢ်ဝဲတၢ် လီၤတၢ်ကျဲ မုၢ်န့ၣ်မးန့ၣ် ပှၤမ့ၢ်ထံၣ်လၢနဟံးန့ၢ်တၢ် တၢ်ကျဲန့ၣ်န့ၣ် အီၣ်ပှၤပှီၤန့ၣ်ခံဒီး နမ့ၢ်ပျံၤတၢ် KNU ကဟဲဘျီနခိၣ်, နမ့ၢ်ပျံၤတၢ်ပယီၤကဘျီနခိၣ်လီၤန့ၣ် ဘၣ်ဒုးအီၤလၢၤဘၣ်. ပယဲထီၣ်ခါတၢ်လီၢ်န့ၣ် တၢ်အဃိန့ၣ်န့ၣ် တဘၣ် သူကလံၤတသ့ၣ်ညါန့ၣ် ပကွၢ်ခီၣ်ခါပဒွးဘၣ်ကလီၤ. အဃိဒီး ဖိဒိၣ်ခွါတဂၤ တဲဝဲဒၣ် မၤခဲသီသံခဲဖ့ သီနီၢ်ခဲဖ့ဧါ ပာ်ဒံးပာ်ကမၣ်ဝဲဒၣ် တဲဝဲဒၣ် အီၣ်လၢရန်ကုန်ခဲဖ့ဒီး နေပြည်တော်ခဲဖ့န့ၣ် ယအဲၣ်ဒိးတဲနၤယဲလၢဖိဒိၣ်ခွါ တချုးနလဲၤတုၤနေပြည်တော်ဒံးဘၣ်န့ၣ် ဒီး တုၤဝ့ၢ်တကူၣ်ဒံးဘၣ်န့ၣ် ကျဲအဆှီဝဲန့ၣ်န့ၣ် ဒီးမၤခးဘူးဘၣ် ရှ့ဝဲကတၢၢ်ခဲလၢာ်ခဲဆ့ ပှၤကလဲၤတၢ်ဘျ့ဘျ့ ပှၤကလဲၤနုာ်ဒၢလၢအပူၤန့ၣ် ကျဲအဆှီဝဲန့ၣ်န့ၣ် ကယဲၢ်မးပယီၤသုးကရၢန့ၣ် ရှ့ဝဲခဲလၢာ်ခဲဆ့ နရှ့မ့ၢ်လၢာ်မ့ၢ်န့ၣ် ပှၤကလဲၤလီၤန့ၢ်နၤ နမၤခးမ့ၢ်ဘူးလၢနကရှ့ဝဲန့ၣ်န့ၣ် ရှ့ဝဲတၢ်ကရၢန့ၣ် ရှ့ဝဲတချုးနလဲၤဒံးဘၣ်န့ၣ် နတလဲၤလၢတတုၤဒံးဘၣ်ခါန့ၣ်န့ၣ် ပှၤဒူၣ်န့ၣ်န့ၣ် ကသုးဂုာ်နၤဖိကိးမး ကသုးဂုာ်နၤကျိချံဒီး တၢ်သ့ၣ်ညါမူသူကလၤနီတမံၤနီတမံၤ ထဲဒၣ် ကျိချံတသိးဟးန့ၣ် အလုၢ်အပှ့ၤထဲလဲၣ်, သုးဖိတဂၤအီၣ်လီၤတနံၤတနံၤ အလုၢ်အပှ့ၤထဲလဲၣ်န့ၣ် ဆိကမိၣ်ဒီးကယဲၢ်, ပှၤမ့ၢ်ထုးတၢ်ခိတၢ်သွဲဒီး ထုးတၢ်ခိတၢ်သွဲအံၤဒ်အံၤဒ်န့ၣ် ကအုကကွၢ်ဒီးလံ. ပှၤမ့ၢ်ထုးသုးဒီး ထုးသုးဒ်ဒီး မီၤကၠိရိၣ်ဒ်အံၤဒ်န့ၣ် အမၤဒီးလံ. ပှၤမၤခဲဖ့ဒီး မၤဒီးခဲဖ့ဧါ မနုၤမနုၤအဘျုးတအိၣ်ဘၣ်. ပှၤမ့ၢ်ထုးတၢ်ခိတၢ်သွဲဒီး ကဲယၤဒီးကဲသဒီစါဒ်အံၤဒ်န့ၣ်, ပှၤမၤတၢ်တသ့နီတမံၤနီတမံၤ ပှၤကမၤမလီၤ. ပှၤမ့ၢ်အိၣ်ညါ ပှၤမ့ၢ်တဒုးတၢ်ဘၣ်ဒီးအီၣ်လၢဂီၤမ့ၤ ဒ်အံၤဒ်န့ၣ်ဧါ. သု တၢ်တဲကရၢအါလၢာ်ကဲအိၣ်, တၢ်အံၤအါန့ၣ်ထွံၣ်တအီၣ်ဘၣ်, တၢ်အဃိန့ၣ် ပှၤတကနၣ်သုတၢ်ကတိၤတၢ်ဂ့ၢ်တကရၢန့ၣ် သုအဃုမီၢ်လၢအဘျုးအဖှိၣ်တအိၣ်ဘၣ်န့ၣ်, ပှၤမၤတသ့နီတမံၤနီတမံၤ လၢညါသုးက့နွံတခးဒံးဘၣ်ကါ, သုးက့နွံတခးပယီၤဘၣ်ဒ်အံၤဒ်န့ၣ် မနုၤလဲၣ် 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 မၤတၢ်လံနၤ ဒ်အံၤဒ်န့ၣ်, ပာ်ဒံးပာ်ကမၣ်မနုၤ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 , တုၤလၢ ပှၤခးဝဲကဲဝဲကဲ ကဲဝဲကဲ ကဲဝဲကဲ ခဲလၢပှၤဘၣ်ခီဘၣ်ခဲလၢကမၤလီၤဒီးလံ ပှၤဘၣ်ခီဘၣ်ခဲလၢတၢ်ဒုးတၢ်ယၤဃိ မနုၤလဲၣ် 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 မနုၤလဲၣ်, ကအုကကွၢ်ဒီးတဲဒၣ်ဒ်အံၤ တဲတကွီၣ်ထွဲဒၣ် မနုၤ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 , သုမ့ၢ်တၢ်ခဲနံၣ်ကွီၣ်ထွဲလီၤဒီး မုၢ်ပယီၤန့ၣ်မး, မုၢ်ပယီၤကွီၣ်ထွဲလီၤမး, ပယီၤဟဲထီၣ်လၢပှၤခးဒံး, ပှၤတခးဘၣ်သုမုၢ်ပှၤခး, တုၤသုခး ပှၤခးကၠိတကဲဒီးတၢ် ကီတၢ်ခဲန့ၣ် အိၣ်တၢ်ခဲနံၣ်တဖုလၢ် သုမူသုဒါတအိၣ်ဂီၢ်ဘၣ်သုဝဲနာ်က့ သုတမ့ၢ် BGF တခးလီၤ, သုမ့ၢ်တၢ်ခဲနံၣ်တဖုခးလီၤ, BGF အိၣ်, KTLA အိၣ်, PC အိၣ်, န့ၣ် DKBA န့ၣ် အိၣ်ခံဖုသၢဖု, တထီဒါက့ၤပှၤကလုာ်အိၣ်ဒံး, မ့ၢ်လၢသုတမုၢ်ခးပယီၤလီၤ, မ့ၢ်လၢသုမုၢ်ဟဲက့ၤအိၣ်ဖီ ထၢဖှိၣ်ဒၣ်က့ၤ, ခဲနံၣ်ထၢဖှိၣ်တန့ၢ်ဘၣ်အဃိန့ၣ် သုသုမူသုဒါအိၣ်လၢသုဘၣ်ထၢဖှိၣ်, ထၢဖှိၣ်ဒၣ်က့ၤဆူသုအိၣ်ခဲလၢာ်န့ၣ်, သုမ့ၢ်ခဲန့ၣ် သုမ့ၢ်ဝဲဒၣ် KTLA နာ်က့န့ၣ် နာ်က့န့ၣ် သုထၢဖှိၣ်သ့လီၤ, တလိၣ်လၢထဲလၢခဲနံၣ်ဘၣ်ထၢဖှိၣ်ဘၣ်, သုထၢဖှိၣ်ဒၣ်ဆူ KTLA အိၣ်ခဲလၢာ်ခဲဆ့န့ၣ် ကွဲးဒၣ်ခဲလၢာ်ခဲဆ့န့ၣ်, ကဲသုဂံၢ်သုဘါဖးဒိၣ်ဝဲလဲၣ် ယဲယမ့ၢ်ကမျၢၢ်တဂၤန့ၣ် တၢ်ထံၣ်ယဲန့ၣ်လီၤ, တဲဆါလီၤခီပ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 ၤယဲန့ၣ်န့ၣ် ဘၣ်တဘဲၣ်ဘၣ်, တဲဆါခီပၤခီပၤမ့ၢ်လီၤ တဲဆါပှၤကညီဖိကဒဲကဒဲလီၤ, မ့ၢ်လၢမ့ၢ်အလဲၣ် ကလီၤပှီၢ်ဒီး သုတဲတဘူၣ် သုတဲတၢ်ကစီၣ်တဘူၣ်, မ့ၢ်အလဲၣ်ဒ်အံၤဒ်န့ၣ်လဲၣ် မနုၤမနုၤမနုၤလဲၣ်, သုကဲသုတဲဘၣ်ဒၣ် KNU တဖု, မ့ၢ်သုကဲသုတဲလၢက့ၤတဲက့ၤဒၣ် KTLA တဖု, သုတဲလီၤတၢ်ယၤခီယၤခီယၤခီန့ၣ် တၢ်သူၣ်အသးမနုၤထီလီၤ, သုထံၣ်လၢ KNU မ့ၢ်တဂ့ၤဘၣ်ဒီး သုတၢ်ကရၢကရိလီၤမး, ဘၣ်ကဒိၣ်ကၠိလီၤဝဲသ့ၣ် တၢ်ခံနံၣ်သၢနံၣ်လွံၢ်နံၣ်ဂ့ၤလံဒီး ဘၣ်တုၤ ဖျီကၠိလီၤဝဲဒီး ပှၤပိာ်သုးခံရုလီၤဝဲန့ၣ် KNU န့ၣ် လိာ်ပှီၤလီၤ ဟါမၢ်လဲၣ်လီၤ လိၤလိၤဘၣ် ပှၤပိာ်သုးခံလဲၣ်န့ၣ် ဝံၤ သုတမၤ သုတမၤယဲန့ၣ်ဘၣ် သုအိၣ်လၢထံချၢကီၢ်ချၢ သုတဲကၠိဝဲဒၣ် သုမိၢ်ကၠိဝဲဒၣ် ဒ်သိး ထွံၣ်မိၢ်ကဘီယူၤဒီး နၢ်ဟူတၢ်အသီဒီးမိၢ်တထံၣ်တၢ်သယကၤ ဒ်သိး မိၢ်တဂၤတဲ သုးခိၣ်သးမံဖိ interview န့ၣ် အတၢ်တဲန့ၣ် သ့ၣ်ညါဝဲသ့ၣ်ညါသးပှၤကညီဒ်လီၤ ဘၣ်ဆၣ်သနာ်က့န့ၣ် ပှၤသုးန့ၢ်ဝၤဒၣ်န့ၣ် ကနၣ်တၢ်ကတိၤန့ၣ်န့ၣ် အယူၤဒီးပှဲၤဒၣ်မံၤဒၣ်တၢ်တမံၤဃီလီၤ မၤတဲဝဲဒၣ်ဒ် မၤဒ်သိး ပှၤယူၤ ယူၤန့ၣ်တဲနၤဒ်န့ၣ်အသိးဒ်အံၤဒ်န့ၣ်န့ၣ် ပှၤကညီအိၣ်လၢယကီၢ်န့ၣ် တမ့ၢ်လၢပကတဲမးတမ့ၢ် ပှၤကညီအဖိလီၤမး မ့ၢ်ယူၤအဖိလီၤမး လဲၤတၢ်ယဲန့ၣ်မး ပှၤသုးလၢန့ၣ် ပှၤတီၢ်ဘံၣ်တီၢ်ဘၢ ပှၤသုးလၢဝၤဒၣ်န့ၣ် အသ့ၣ်လီၤဘၢဝဲန့ၣ် အတၢ်ဆိကမိၣ်လဲၤဝဲတခီတုၤ အသးမံၤန့ၣ်အိၣ်လၢပှၤကညီဒ်ယဲ ပဒိကနၣ်တၢ်ကတိၤတဘျီဘၣ်ဘၣ်လီၤ. ဖဲဒၣ် KTLA အတၢ်ဖံးတၢ်မၤရ့န့ၣ် သုမ့ၢ်သုကဲ member ဖိရ့န့ၣ် ယဲကဲပှၤ member နီတဂၤဘၣ် ယဲဝံၤန့ၣ် မၤဖဲတဂၤတပိာ် တဂၤတပိာ် တလါတပိာ် တလါတပိာ် တလါတပိာ်န့ၣ် တယံာ်ဘၣ်န့ၣ် KTLA န့ၣ် က့န့ၣ်ပူၤ အိၣ်ထဲသ့ၣ်အဃုထၢဒီး သုကစၢ်လၢတၢ်တအိၣ်ဘၣ်. မ့ၢ်လိၣ်တၢ်န့ၣ် ကမျၢၢ်ဒ်အံၤဒ်န့ၣ် KTLA လိၣ်မနုၤမနုၤလဲၣ် ပှၤလၢတဲတၢ်ဂၤန့ၣ် တဖုလၢက့နီတဘးဘၣ်အိၣ်လီၤ. သ့ၣ်ညါအီၤလံ. ကထၢလၢက့ပူၤတဘၣ်န့ၣ်န့ၣ် တအိၣ်ဘၣ်န့ၣ် ပသ့ၣ်ညါတၢ်ဂ့ၢ်တၢ်ကျိၤ ပသ့ၣ်ညါကလီၤအံၤ ခိးခါ အိၣ်ဒၣ်လၢဒၣ် တဲကြီတၢ်ယယၤဟိၣ် ပှၤဆှၢတၢ်ကစီၣ်မ့ၢ်န့ၣ် ပှၤန့ၣ်ကပလံၤလါကလီၤ. တၢ်လိၣ်ရၢန့ၣ် ပလၢ ပနၢၤလီၤတုၤန့ၣ် ပနၢၤလီၤန့ၣ်တပူၤ လၢပှၤတဲကြီတၢ်ယယၤခိၣ် တၢ်လိၣ်ရၢဒၣ်လၢဘျ့တဝဲတၢ်လီၢ်န့ၣ် ဆူထးခီပၤမ့ၢ်ယသ့ၣ်ညါ ဘျ့တဝဲတၢ်လီၢ်လၢ ယနၢၤလီၤန့ၣ်ဒီးမ့ၢ်န့ၣ်န့ၣ် ပှၤသဝီဖိန့ၣ် ယဆဲးကျၢဆဲးသကိး ယသံကွၢ်သံဒီး ဒ်တၢ်ကစီၣ်တၢ်တမ့ၢ်တၢ်တမံၤနီတမံၤ တဲကြီတၢ်ယယၤခိၣ် လၢယနၢၤလီၤန့ၣ်မ့ၢ်န့ၣ် ယသံကွၢ်ကလီၤမး မ့မ့ၢ်တၢ်မ့ၢ်လၢယကတဲတၢ် ယတဲနာ်က့ မ့မ့ၢ်တၢ်မ့ၢ်တၢ်တီ ယတဲတၢ်မ့ၢ်တၢ်တီ ယဆဲးကျၢယသံကွၢ်သံဒီး ယကဒ်အံၤဒ်န့ၣ် တၢ်တမ့ၢ်တၢ်နီတမံၤနီတမံၤ အဝဲသ့ၣ်နာ်က့ဘၣ်ဘျီသးအ့န့ၣ် တဲဝဲဒၣ်တၢ်ကစီၣ်လၢဟဲဖဲလဲၣ်ဖဲလဲၣ်ဖဲလဲၣ် မနုၤမနုၤ တၢ်မိၣ် သ့ၣ်ညါတၢ်ဖးဆါတဲဝဲဒၣ် ပအိၣ်ဝဲဒီးပတသ့ၣ်ညါနီတမံၤနီတမံၤ တဲဝဲဒၣ် ပနၢ်ဟူလၢဒ်အံၤဒ်န့ၣ် မနုၤမနုၤမနုၤ ပှၤလၢကွၢ် KNU တဘၣ်မဲာ်ဘၣ်ဒီး အိၣ်ကတဲဟးဂီၤဝဲဒၣ်နကဝဲန့ၣ်မး ပှၤလၢကွၢ် KTLA တအိၣ်ဝဲဒီး ကတဲဟးဂီၤကအိၣ် နာ် KTLA အမ့ၢ်တၢ်ကစီၣ်မ့ၢ် ယကနၣ်လၢဒၣ်ပှၤကတဲလီၤဒ်အံၤဒ်န့ၣ်တအိၣ်ကြီဘၣ်. တၢ်တဲတၢ်မၤယံာ်တၢ်ပဆၢအဖုအါဒၣ်အါဒၣ်အါဒၣ်အါလီၤ. မ့ၢ်ထဲတဖုန့ၣ်န့ၣ် အနံၣ် 70 80 100 န့ၣ် ကလဲၤန့ၣ် ကလဲၤကျဲတဘိဒံး အမုာ်ကအိၣ်ဒီးဒံးမး မ့ၢ်အဖုအါဒီးယဲအံၤန့ၣ်န့ၣ် တၢ်မုာ်န့ၣ် ဘၣ်ဆိကမိၣ်တဂ့ၤ လီၤကီနာ်က့ လီၤကီထံကီၢ်နာ်က့န့ၣ် နတၢ်ဟူးတၢ်ဖီၣ်မ့ၢ်တအိၣ်ဘၣ်န့ၣ် တဖုတဖုန့ၣ်န့ၣ် လီၤကီဖဲလီၤကီ တၢ်ဘျုးနီတမံၤဘၣ်. ထဲ KTLA တဖုန့ၣ် ဒၢးယၤပှၤဟ့ၣ်ဒၢးယၤမး ကန့ၢ်ဧါ ထဲ KNU တဖုအတန့ၢ်ဘၣ်. ထဲ DKBA တဖုအတန့ၢ်ဘၣ်. နပှၤကညီဖိအဲၣ်တၢ်ပၢဆှၢဆှၢဆှၢ နဒွးဘၣ်လီၤ ပှၤကညီဖိအကကွဲၢ်လၢ အ 20 30 ပမ့ၢ်တဲမးန့ၣ် ထဲတကကွဲၢ်မးတမၤတၢ်ပၢဆှၢဘၣ်န့ၣ် နကလဲၤန့ၢ်ထံလဲၤန့ၢ်ကီၢ်လဲၣ်. နဂဲၤလၢကဘှဲဖီခိၣ်ဒီးနဂဲၤယၤတန့ၢ်ဘၣ်. တနကဂဲၤကဘှဲဖီခိၣ် နသုးမုၢ်သံၣ်ဘိကဘၣ်တီမးလီၤ. နဂဲၤန့ၢ် နဂဲၤတၢ်ဒုးတၢ်ယၤဒီး န background ကဘၣ်ဂ့ၤမးလီၤ. နကျိၣ်နစ့ကဘၣ်ဂ့ၤ, နဖှံကျိချံကဘၣ်နုာ်, နသုးမုၢ်သံၣ်ဘိအိၣ်လံန့ၣ် နစုကဝဲၤကဘၣ်ဂ့ၤ, နကဘၣ်တီမးလီၤ. ဝံၤမၤဆူလဲၣ်, မ့ၢ်အီၣ်ကျိၣ်အီၣ်စ့အဟဲထီၣ်လံလဲၣ် ဆူလဲၣ်ဆူလဲၣ်ဆူလဲၣ်သ့ၣ်ညါလၢၤဘၣ်. မ့ၢ်အီၣ်ထဲလဲၣ်တအီၣ်ထဲလဲၣ်မ့ၢ်သ့ၣ်ညါကီးဘၣ်. မၤထဲလဲၣ်ထဲလဲၣ်တသ့ၣ်ညါကီးလၢၤဘၣ်. ထဲအီၣ်ကျိၣ်အီၣ်စ့ အတဲအဒ်အံၤအဒ်နုၤဧါ, ခူထူအီၤဒီးထဲထံဒုအီၣ်ကတသ့, မၤမၤယၤဒီးထံဒုးအီၣ်က့ၤနသ့ဒ်အံၤဒ်န့ၣ်, နခူၣ်ထူၣ်ဘၣ်ဒီးနကလဲၤဃုန့ၣ် နကလဲၤထုးတၢ်တၢ်ခိၣ်ဒီးသၢ နကလဲၤဃုပှ့ၤကျိကျိကသးပလီၤ. တၢ်ဆၢကတီၢ်ခဲအံၤ အိၣ်ဘၣ်ဒုးအီၣ်ပယီၤန့ၣ် မ့ၢ်ပယီၤဟဲခူၣ်ဝဲခဲလၢာ်ခဲဆ့န့ၣ် မ့ၢ်ပယီၤအီၣ်သုတတဲနီတမံၤနီတမဲာ်ဘၣ်. တၢ်ပဆၢတၢ်မၤကျဲမ့ၢ်ကဲယဲမးက့ဟဲနုာ်ကျဲနကဘၣ်မၤန့ၣ် အကဖၠးအကဖၠးမ့ၢ်သ့ၣ်ညါဘၣ်ယဲဒၣ်အံၤ, မ့ၢ်တၢ်ပဆၢတၢ်မၤက့မ့ၢ်ဟဲနုာ်ကျဲန့ၣ် တလိၣ်ဘၣ်က့လီၤ, နက့မ့ၢ်တအိၣ်ဘၣ်န့ၣ်န့ၣ် နမၤတသ့နီတမံၤဘၣ်, နပှၤသုးဖိလၢကလီၤလၢကယၤနာ်က့န့ၣ် နကျိချံကျိသးမ့ၢ်တအိၣ်ဘၣ် နကျိက့မ့ၢ်တအိၣ်ဘၣ် နကလဲၤဒုးပယီၤလီၤ. ခူၣ်ထူၣ်ဒီးတမျိုး မၤမၤယၤတမျိုး, လၢကွဲးလၢသုကလုၢ်အီၤဒီးသုအိၣ်ကီၢ်ချၢ တလါန့ၣ် က့ယိၤအကလီၢ် 10 သုဆူဒီးတုၤကီလၢဒဲးကီး, အကလီၢ် 10 ဖိလီၤဝဲန့ၣ် အကလီၢ် 10 န့ၣ် က့ယိၤအကလီၢ် 10 န့ၣ်ဝဲန့ၣ် တၢ်ဒုးန့ၣ် တၢ်ဒုးဖိသၣ်တဘှဲဖိဒံးလီၤပတိၢ် သ့ၣ်ဃုအံၤဒၣ် အါတလၢဝဲကဲဖိ ဝဲ မၤဒိၣ်မံၤဒိၣ်သးလၢဒၣ်တၢ်ပလၢအဖီရိၣ် တဲဟးဂီၤဒီးပိာ်ပိာ်ပိာ်ဆိဒီးပျိပျိပျိ ပှဲၤလၢကတဲပမ့ၢ်ဆိပဆိသ့လီၤ. ပှၤကညီဖိလီၤရူၢ်ကတၢၢ်လီၤလၢ social media ဖီခိၣ်အံၤ နကပတုာ်တၢ်တကွဲးအလီၢ်တအိၣ်ဘၣ်. VOK ဧါ VOA ဧါ မ့ၢ်လၢပှၤကညီ တၢ်ရ့နာ်က့ ယကနၣ်ဘျါဘျါဘျါန့ၣ် တၢ်တၢ်ဘှီလိာ်သးန့ၣ် တမ့ၢ်တၢ်ဘှီအကျဲအကျိၤအကျဲန့ၣ်ဘၣ်. ဟဲတုၤထံလၢကီၢ်ချၢ ထံၣ်ဒီးတၢ် ဖဲအကြၢးရၢန့ၣ် လၢတၢ်ဘၣ်အီၤရၢန့ၣ်မး, အမဲာ်ချံအီၣ်လီၤမ့ၢ်အီၣ်ထီၣ်ဝဲမး, လၢတၢ်ထံၣ်တဘၣ်အီၤရၢန့ၣ်မး. ဒ်ပကမၤန့ၢ်က့ၤထံသဘျ့ကီၢ်သဘျ့ ပကတ့ဒီးကျိချံယဲလဲၣ်, ပကဟ့ၣ်ဒီးတၢ်ခူသူၣ်ယဲလဲၣ်, ပကမၤလိအီၤဒ်လဲၣ်, ပကဃုအီၤဒ်လဲၣ်ဒီး ပတဆိကမိၣ်, အိၣ်ထဲဆီၣ်သနံးတတဲအံၤ KTLA အပှၤနာ်က့န့ၣ်န့ၣ် အိၣ်တပူၤ, မ့ၢ်အဲၣ်ဒိးဝဲလၢတၢ်ကရၢကရိကဒိၣ်ဒီးတၢ်ကဘိးသ့လဲၤထီၣ်ထီန့ၣ်, မၤလိန့ၢ်ဝဲလၢခံတ့ဒီးဆဲးဖီကဟၣ်ကျၢမး, တ့ဒီးခူသူၣ် အိၣ်ထဲနကပှ့ၤဒီး နကလဲၤပှ့ၤကျိချံန့ၣ် နကလဲၤခးပယီၤ တပှ့ၤတဘျီဝံၤလဲၤခး လဲၤပှ့ၤတဘျီလဲၤခး နကလဲၤဟးလီၤနလိၤကန့ၢ်ယဲလဲၣ်. ပှၤမ့ၢ်တဆူၣ်န့ၢ်နၤဘၣ် နကလဲၤဃုဝဲလီၤ နလဲၤဃုပှ့ၤမနုၤမနုၤဒ်လီၤ. နကစ့မ့ၢ်အိၣ်ဘၣ်ဆၣ်နာ်က့န့ၣ်န့ၣ် ပှၤပဲာ်ကီၢ်ဆၢကျဲ နကလဲၤဃုပှ့ၤကျိချံကျိသၣ်အါဂီၢ်ကလဲၤန့ၢ်ဝဲလီၤ. နကသိၣ်ပာ်န့ၣ် လၢကန့ၢ်လၢ အကကွဲးလၢအကထိခံကထိ နသိၣ်ပာ်န့ၢ်ယၤ. သုကသံၣ်သရၣ်လၢသုကတၢၢ်န့ၣ် ကသံၣ်သရၣ်အိၣ်ဒီးပှ့ၤဂၤအံၤလဲၣ်. လၢပှၤဆါကဖၠးပှၤအခီၣ်တိၢ် ဘၣ်ဆိကမိၣ်ဝဲတၢ်ဂ့ၤန့ၣ် ဒီးသုကတၢၢ်ဒီးဖီခိၣ် သုကမၤနၢၤဒီးဖီခိၣ်န့ၣ် သုတ့ဒီးတြီဘၣ်ပှ့ၤဆဲးအါအံၤလဲၣ်. သုပှ့ၤတၢ်ပီးတၢ်လီန့ၢ်ဆဲးအါလဲၣ်. အိၣ်ဒီးအိၣ်ယူၤအီခးလၢအဘျုးအဖှိၣ်တအိၣ်ဘၣ်, တဲလီၤသးလၢ တလဲၤဒုးနၤ ပူၤပဒိၣ်နၤဒီး အပတီၢ်ထီၣ်ဘးနီတမံၤနီတမံၤဘၣ်န့ၣ် ပဒွးဘၣ်လီၤမး ထုးထံလ့ၣ်ဆီတဖျးအီၤဒၣ်န့ၣ် အိၣ်ဒၣ်တၢ် တဲဟးဂီၤလိာ်သးလီၤဒၣ်န့ၣ် လၢတၢ်ဒိၣ်ထီၣ်လီၤန့ၣ် ပလဲၤထံၣ်လၢတၢ်ဟ့ၣ်ကူၣ်ဟ့ၣ်ဖးလိာ်သး ပှၤဟ့ၣ်ပိာ်လၢထံလၢ ပထံပိာ်လၢထံကီၢ်တဘ့ၣ်အဖီခိၣ် ပဘၣ်ဃးလၢထံကီၢ်လၢပဘၣ်ဃးတၢ်ကဲလီၤခဲနံၣ်နီၤ ပဟ့ၣ်ကူၣ်ဝဲသ့ၣ်မ့ၢ်တန့ၢ် ပမၤတဘၣ်နီတမံၤဘၣ်. အဝဲသ့ၣ်တၢ်အိၣ်သးလၢပတသ့ၣ်ညါဘၣ်. တၢ်အိၣ်သးလၢအံၤန့ၣ် တၢ်အိၣ်သးခဲအံၤဖဲအံၤန့ၣ် တလီၤဆီဘၣ်. ပှၤခံလီၤလၢယိၤကီၢ်ပူၤန့ၣ် ယိၤကီၢ်တၢ်အိၣ်သးတမျိုး, ခံလီၤလၢဆူကီၢ်ပယီၤတၢ်အိၣ်သးတမျိုး, နကပၢအီၤဒ်သိးအမဲရကၤန့ၣ် နအိၣ်လၢအမဲရကၤဆိ နကပၢအီၤဒ်အမဲရကၤ နကပၢကန့ၢ်ဧါ. ပှၤကညီဖဲပှၤဃ့ဝဲဒၣ် တနံၣ်တဘျီန့ၣ် ဟုသးတထုးဒီး လၢညါန့ၣ် ဟုသးထုး ဟုသးတဘူးဒီး ဆံခံဆံအဘၣ်တဘၣ်န့ၣ် ကအုကကွၢ် ဒ်အံၤဒ်နုၤဧါ. ပှၤဃ့တအါဒံးဘၣ်ဒံး မ့ၢ်လၢပယီၤဃ့ဒီးန့ၣ် သီၣ်နီတမံၤဘီပြဲ ပှၤကညီဖိန့ၣ် ကွဲးကအဲၣ်ဒိးတၢ် free ခဲလၢာ်ခဲဆ့လီၤ. တၢ်အိၣ်န့ၣ်ဘၣ်ဒီး ပယီၤတိၢ်ဃံန့ၣ်လီၤ. ဟံးမ့ၢ်တနံၤဘၣ်မ့ၢ်ဒီး ပတဲအီၤနီၤနီၤန့ၣ် ဟံးတနံၤလီၤ, တဲဒီးဟံးတၢ်ဘၣ်. အိၣ်လီၤ ပဘၣ်ဆိကမိၣ်အီၤ တၢ်အိၣ်သးတဒ်သိးလိာ်သးဘၣ်. သုဆိကမိၣ်လၢဒၣ် ကီၢ်တဘ့ၣ်အတၢ်အိၣ်သးယဲန့ၣ် ယကဆီတလဲဆူကီၢ်တဘ့ၣ်တၢ်အိၣ်သးန့ၣ် ဆိကမိၣ်ကန့ၢ်ဧါ, ပှၤကညီ တဒူၣ်တဒူၣ်တၢ်အိၣ်သးဒ်သိးဧါ. ခိရံယါပုၢ်ဝဲဒၣ်ထံၣ်ဘၣ်, ပုၢ်ဝဲဒၣ်အတံၤအပျဲၢ်အဲၣ်ကမၢ သုတဲလၢတံၤထံထိၣ်နာ်က့န့ၣ် အကိာ်ပူၤန့ၣ် ထံဖိကီၢ်ဖိအဲၣ်ဂ့ၤမး. ပှၤကညီန့ၣ် တဒူၣ်တဒူၣ်နပုၢ်အီၤ တဒ်သိးဘၣ်, နမ့ၢ်ဘၣ်ပုၢ်လၢထံဆူၣ်ကီၢ်ကး နဘၣ်ပုၢ်အီၤလီၤ, နပုၢ်လၢတၢ်အဲၣ်တၢ်ကွံမ့ၢ် နဘၣ်ပုၢ်အီၤလီၤ, နပုၢ်လၢတၢ်သဘံၣ်သဘုၣ်ဖီခိၣ်မ့ၢ်န့ၣ် နဘၣ်ပုၢ်တၢ်သဘံၣ်သဘုၣ်ဖီခိၣ်လီၤ. ပှၤကညီတဂၤလၢနပုၢ်တၢ်အဲၣ်တၢ်ကွံမ့ၢ်တန့ၢ်ဘၣ်န့ၣ် နဘၣ်မၤဆူၣ်အီၤလီၤ. ဖဲနဟံၣ်ပူၤဃီပူၤပှၤယၢၤကနၤ, ပှၤဂီၤယၢၤကနၤ တၢ်လၢတလီၤပလိာ်နၤခဲလၢာ်, နလဲၤတဲကီၢ်ဒီဘ့ၣ်ညါ, သုးက့ဒီဘ့ၣ်ညါ နလဲၤတဲအီၤန့ၣ်, ကွၢ်ကဒါဖဲသုတၢ်အိၣ်မူလီၤ. သုတဲလီၤတၢ်န့ၣ် ပှၤအဲၣ်သုခဲလၢာ်ဂၤ, ပှၤနဆၢသုဆိၣ်သုအိၣ်ဒံး, တဘၣ်တဲလၢပုၢ်ထံပုၢ်ကီၢ်ဒံးဝဲန့ၣ် ထဲတဲဒၣ်ဒံးလီၤန့ၣ် ပှၤလၢအဲၣ်သုအိၣ်, ပှၤလၢနဆိၣ်သုအိၣ်, ပှၤလၢကဲသုဝဲန့ၣ်, သုကြၢးအိၣ်ဒီးသုတၢ်သ့ၣ်ညါတၢ်သးတၢ်ဖးလၢသုတၢ်အိၣ်မူပူၤ, သုအီၣ်မ့ၤဒီးသုတကဲလီၤတၢ်ခီလီခီလီတဂ့ၤ. ဆိကမိၣ်ထံက့ၤတၢ်ဘၣ်, ထဲသုပာ်ဒ့ၣ်ပာ်ကမၣ်လၢသုပာ်သးပှၤကူၣ်ဘၣ်ကူၣ်သ့ပှၤသ့ပှၤဘၣ် အကတၢၢ်တၢ်သ့တၢ်ဘၣ်နီတမံၤဘၣ် အိၣ်လီၤ, တဲဟးဂီၤလီၤလီၤ. ပမၤစၢၤမနုၤသ့ၣ် ပကွၢ်ဘျးအူလီၤ. ပပှၤကလုာ်လၢတၢ်ချၢန့ၣ် ပတၢ်ကညီၤ ပတၢ်ကညီၤ ပမ့ၢ်တၢ်ကညီၤဒီးန့ၣ် ပဟ့ၣ်မၤစၢၤအီၤလီၤဝံၤလီၤ. ပအီၣ်ဃိအီၤန့ၣ်ကျဲ လၢတၢ်ဖံးတၢ်မၤဖီခိၣ်, ပဟ့ၣ်ကူၣ်ဟ့ၣ်ဖးအီၤသ့ၣ်, ပလုၢ်အီၣ်လုၢ်အီသ့ၣ် တိစၢၤမၤစၢၤအဝဲသ့ၣ်လၢဒၣ်တၢ်ခူသူၣ်မ့ၢ်ဂ့ၤ တမ့ၢ်လၢဒၣ်တၢ်ခူသူၣ်မ့ၢ်ဂ့ၤ သ့ခဲလၢာ်ခဲဆ့လီၤမး. သုအိၣ်လၢအမ့ၢ်တဂၤန့ၣ် အိၣ်တဆူၣ်ဘၣ်ဒ်အံၤ ဒ်တၢ်ဆှၢအီၤန့ၣ် ကိးပှ့ၤန့ၣ် ဝဲန့ၣ်တၢ်မၤစၢၤလီၤမး.